ဆါတၢ် အကၣ်ဃ့ဂၤန့ၣ် ပှၤန့ၣ် ပှၤတၢ်ကိၢ်ထီၣ်န့ၣ် အကၣ်နၤန့ၣ် အကၣ်ဝဲယလီၤ ပၢနၤလၢနီၢ်ကၣ်လိၤဧါ. အမၤနီၢ်ကၣ်ဖးဒိၣ်ဧါ. တသံၣ်ဘူးလၢာ်န့ၣ်, တသံၣ်ဘူးလၢာ်န့ၣ် ဘၣ်ဝံဂၤ, ဝံဂၤ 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 ဝံဂၤ, တနွံမးဃ့ထီၣ် တနွံလီၤလဲၤကၠီ, လဲၤကၠီ, လဲၤကၠီလီၤလဲၤထုးထီၣ်က့ၤတသံၣ်န့ၣ်. ယဲဆိဧါ ပှၤကၣ်ဝဲ ပှၤမၤကၢ်နီၢ်ကၣ်န့ၣ် မ့ၢ်ကၣ်ဝဲဃၣ်တရံးဝဲညါ, တကၢ်န့ၣ်ဘၣ်နီၤ, လဲၤမံနၤလၢလီၢ်ယါန့ၣ်လီၤ, ဆီနၤလၢကသံၣ်ယါန့ၣ်, အီၣ်တဒၣ်န့ၢ်ဘၣ် အီၣ်ဒၣ်ဝံၣ်အီၤမးဟဲကထီၣ်. ပှၤလဲၤတဘျီဒီးအီၣ်ဒၣ်တဝံၣ်ဘၣ်ဘျီဘျီ, လဲၤတဘျီန့ၣ်အီၣ်ဒၣ်တဝံၣ်ဘၣ်. အတတဲဝဲအီၤ, cancer န့ၣ် အိၣ်ဝဲဒၣ်လၢအ level one, two, three, four. သ့ၣ်ညါတတဲနီတ တဲဧါ, မ့ၢ်တုၤလၢ four လီၤတဝဲမၤန့ၢ်လၢၤဘၣ်ဒ်လွဲၢ်လံနီၤ, ခါဒုးက့ၤလၢကၠိဝဲတုၤလံနီၤ. Hello, hello, ကဲ, တဟါညါယကဲ ယကလဲၤလၢဖါတံၢ်အအိၣ်မး, ဖါတံၢ်အန့ၣ် တံၤတူၢ်ဒီးပှ့ၤက့ၤဆူၣ်ဆူၣ်, တံၢ်က့အါနီၤ လဲၤဟးလၢဖါတံၢ်က့အါအိၣ်, အဝဲမၤတပ့ၢ်ဘၣ်, အလီၤမၢ်ဒုးသီလံဘၣ်, ယဟံၣ်နၤဟဲဝဲတုၤလၢၤဘၣ်, ယလဲၤဃီတုၤယဲလၢမဟါနံၤလဲၤတုၤ, ယနံၤညါလဲၤကွၢ်ကွၢ်တၢ်အိၣ်သးမၤသးဒ်လဲၣ်န့ၣ် ယလဲၤအီၣ်တကိးဝဲ အီၣ်မ့ၤဝံၤပကၤလၢပှဲၤတခီ, အဟံၣ်အဟံၣ်န့ၣ်ဘူးလီၤ, ကလဲၤကွၢ်စးဝဲ, မ့ၢ်အက ကလဲၤဒိပျးသုဘၣ်တၢ်ကီး လဲၤအိၣ်ကိးတုၤဘၣ်ယံၤ, ဆိကမိၣ် တၢ်ကိၢ်ညါကံၤ, အဝဲဘၣ်တၢ်ဆါအိၣ်လၢ cancer တၢ်ဘၣ်လၢအပှ့ၤဝဲ, နက့ၤကသံၣ်သရၣ်တဲသး ဘျါလီၤ, ကဘျါလီၤ, ပကၠိယၤမိၢ်တဲသးဆှၢဒ့စကဲလံ, အဃိန့ၣ်ကလဲၤကွၢ်စးဝဲဆှၢဒ့စကဲ, ဝံၤလီၤဒ်အဝဲ, အဝဲန့ၣ် တၢ်ကအိၣ်မူ 92 နံၣ်မး, ကလဲၤစးစးဝဲမ့ၢ်အယီၤယ ဆံးယၤဖိမုၣ်ကွဲးတဲနၢ် 92 နံၣ်ပှဲၤလီၤ, တဲပှဲၤဝဲလဲၣ်ဝဲဒၣ် ပှဲၤဝဲလဲၣ်, ဘၣ်မၤဟဲကထီၣ်လၢဆိကမိၣ်အ့လၢာ်လံ, ကလဲၤကွၢ်စးဝဲနီၤ မၤသးဒ်န့ၣ် ဟံၣ်လၢပယီၤဟံၣ်, ထံၣ်ဘၣ်ဆါလီၤဝဲတယံာ်န့ၣ်, အဆါလီၤဝဲအိၣ်, တနံၤဘၣ်အိၣ်ဒံးဘၣ်, ဃုလါနွံလါထံၣ်ကီၤလီၤထွဲအိၣ်ဒီး, မၤဒံမၤဒါဘၣ်ကိးဆါလီၤဒီးလံ, ကိးဆါလီၤလီၤဒီး, အဝဲပှၤပှ့ၤကဒီးလံ, ချ့ရၣ်ဒီး, ပပာ်ဆါလီၤမၤကနွံခဲပှၤပှ့ၤဒီးလံ, ဆိလီၤလံ, ထံၣ်လၢပ့ၢ်ဘၣ်ဝဲဒၣ်ပာ်ကါတီတီကျဲကျိဆါလီၤ OK နီၤ ယထံၣ်လိာ်သးလၢ ယကလဲၤလၢ တၢ်ဘျီညါဟးလၢခီၣ်တကဲလၢၤဘၣ်လဲၣ်, ဟးတကဲတၢ်မိၣ်ဟးသးလၢကါ, ဟးတ့ၢ်ဒဲးမ့ၢ်လဲၤအီၤတဂီၤတပျၢ်ဂီၤပျၢ်ကၢ်မၤယဲန့ၣ်, ဟးမုာ်ဘၣ်နၤ တၢ်မိၣ်ဟးသးလၢကါ, ဘၣ်လဲၣ်နီၤ, ပှၤဟဲစံၣ်လၢလီၢ်ခံ, ဝဲလၢဖးဒ်, ဝဲဟဲထွံၣ်ဒီးစံၣ်ဒီးထွံၣ်ဒ်ထွံၣ်ကနၣ်လီၤကနီၢ်ခိခိဒုဃီန့ၣ် ဒီးစံၣ်ကၠိဒီးသ့ၣ်ဒ့ဒ့, နီၢ်ခိခိဒုဃီဒီး, အတၢ်မိၢ်ယၤခံပူၤခွဲးယၤန့ၣ်, ကနၣ်တပၤ, ဂီၢ်လၢဖးဘ့ၣ်န့ၣ်, ဘၣ်ဟါညါပှၤဟဲလီၤ training ဧါ, တဟဲစိာ်ယဘၣ်အံၤ ဟဲလီၤတဖုဖု, ဘၣ်ဘျီဟဲတၢ်ဒူၣ်, မ့ၢ်စံၣ်ယါဘၣ်တဟါဘၣ်ဟါဘၣ် ပှၤအီၣ်မ့ၤဝဲကးလီၤ ယကိးစးဝါဖါတံၢ်ဂၤလၢဖိဝဲ, မ့ၢ်အိၣ်လၢဟံၣ်ဧါ, မၤတၢ်လဲၤတၢ်ဆါဟံၣ်ဧါ, ကိးစးဝါဖိ, အိၣ်လၢဟံၣ်ဧါ, မၤဘၣ်ဒံး, အိၣ်ဆူၣ်အိၣ်ချ့ဧါ, ဟါ, ဆိၣ်တ့လၢ်လံဧါ, မ့ၢ်ဆိၣ်တ့လၢ်လံ, လဲၤအိၣ်သကိးနၤခဲအံၤ, ပှၤခိၣ်တၢ်ဃံလ့ၤကၠီဒီးနီၤ ကွၢ်အံၤဖါတံၢ်, ကွၢ်ဃံလ့ၤယါန့ၣ် ကဲထီၣ်စီၤခါလံဧါန့ၣ်, ကဲထီၣ်စီၤခါလီၤဒ်အိၣ်လၢဖၠၣ်, မၤဒ်လဲၣ်အိၣ်လၢဖၠၣ်တဲဝဲယါလဲၣ်, OK နီၤ လဲၤအိၣ်ကိးနၤနီၤ ဟဲလၢခီၣ်လၢအံၤ, တၢ်လဲၤဖဲလဲၣ်, တၢ်ကိၢ်တၢ်, တၢ်ကိၢ်တၢ်, တၢ်လဲၤဖဲလဲၣ်, စံဒိ စံဒိ, ပှၢ်ပယီၤမုၣ်ဂၤထံလုာ်မုၢ်ဂ့ၤရၣ်ဒီး ဝဲန့ၣ် အဝဲသူၣ်တဂ့ၤလဲၣ်, ပှၢ်တကွံနၢ်အံၤဂ့ၤရၣ်ယံၤပှၤဂၤအံၤ လၢ မၤလၢတၢ်အဲၣ်တၢ်ဆံၣ်ခိၣ်လဲၤလဲၤလၢ်, နဘၣ်လူယဲအံၤ အဘဲဆံၣ်ဒိးဂ့ၤရၣ်ယံၤ ဘၣ်က့ၤဃ့ဘ့ဒ့အဘဲဆံၣ်ဒိး, တနံၤညါအံၤ ပှၤဆါတၢ်လၢနကျဲတဂၤမးအံၤ, ဆဲဘိပ့ၢ်, ဂၤစဲ ဖဲလဲၣ်ဖျၢၣ်လဲၣ်, အမၤယဲလဲၣ်န့ၣ် အခီၣ်စဲလီၤဝဲ, အခီၣ်စဲလီၤဟံးဒီး ပှၤဟဲကွၢ်ဒီဒူၣ်ဘၣ်ကဟဲအိၣ် နွံခိၣ်ဃိးခိၣ် စးလဲၤဖးဒိၣ်ဆိၣ်က့ၤပှၤက့ၤကဒါကီ, အခီၣ်စဲလီၤဟံးဘၣ်ဟံးဒံးဘၣ်နီၤ, ပှၤဟဲကွၢ်ဘၣ်တအဲၣ်ဝဲဒီး, ဒီးအခီၣ်စဲလီၤဝဲဘၣ်လီၤ တအဲၣ်ဝဲ, ဘၣ်, လဲၤဖးဒိၣ်အီၣ်သ့ဘၣ်ဘၣ်ဒီး စးလဲၤဖးဒိၣ်ဆိၣ်ဒီး ယၤသီၣ်ဖံဖိပြးပှၤဒုးဒီးကါက့ၤယၤဝီဝီ, အ့ကံဒိၣ်အီၤ အ့ကံအိၣ်ဘၣ်, ခီၣ်စဲခီၣ်ထံးပာ်လီၤဝဲဒီး အ့ကံတဂၤဘၣ်, ခီၣ်စဲခီၣ်ထံးညါ, အိၣ်ဝဲဒီးအ့ကံတဂၤဘၣ်, ဖဲတၢ်နၢ်လဲၣ်ပှၤဆါဝဲယဲဒီး, ပှၤခီၣ်စဲဝဲယဲဒီး ယကလဲၤပျးနၤနီၤ, ပှၤဟဲကွၢ်ဝဲတဂၤ, ပှၤဟဲကွၢ်ဒီဒူၣ်ယဲဝဲတဒံး, ဒဲ အထုးဝဲစဲဘိဒံဧါ, ထုးဝဲဒီခဲဒံးဝဲလၢ စးလဲၤဖးဒိၣ်ထုးဒံးဘၣ်, တၢ်ဘ့ၣ်ယၤ ခီၣ်စဲဘ့ၣ်ယၤ တၢ်ဘ့ၣ်ယၤ, တၢ်ဘ့ၣ်ဒ့ပှၤဟဲကွၢ်ဝံၤယဲလံတဒံးတဂၤ, ဒဲတၢ်ခဲအံၤကွဲးလီၤဝဲဒ်လဲၣ်, ခီၣ်စဲနီၤ, တၢ်မုၢ်အဒိၣ်အဂ့ၤမး, ဖါတံၢ်အခီၣ်စဲဝဲ, ကလဲၤကွၢ်ကွၢ်လၢဒဲ လၢအဝဲန့ၣ်, စးလဲၤဖးဒိၣ်တၢ်, ကဟဲပာ်ကါဝဲဆ့ၣ်မဲာ်ညါက့ၤ စးလဲၤဖးဒိၣ်ဆိၣ်တဝံၤဒၣ်, ဆိၣ်ယါန့ၣ်မး ပ့ၢ်ဝဲလၢဖါတံၢ်, ခီၣ်စဲ ခီၣ်စဲ နဖီနၤလီၤ နဖီနၤလီၤ, ယဲတဟါညါအီၣ်တၢ်ခးဒိၣ်ယံၤဒီးပှၢ်, နဒၣ်, နဒဲဘျီညါ 92 နံၣ်ပှဲၤဒီးလံနီၤ, ဟါ, ယတဲနၤမ့ၢ်ခဲအံၤဒ် 92 နံၣ်ပှဲၤဒီးလံနီၤ, နမၤဟးကိးခီၣ်, နဆိကမိၣ်မၤလၢယဘၣ်နီၤ, ဖဲလဲၣ်ခီၣ်လဲၣ် နတၢ်န့ၣ် လၢနဆိကမိၣ်ကွံာ်လၢၤဘၣ်ခီၣ်န့ၣ် ဟါ, လၢအ့ၣ်ပရိဟါ, အမ့ၢ်နီၤ ဖါတံၢ်အပာ်လီၤဝဲခီၣ်စဲလံနီၤ, ပှၤလဲၤကွၢ်ဟံၣ်ဘူၣ်ဝဲလဲၣ်မၤယါန့ၣ်, ဖါတံၢ်အဟံၣ်ဖျၢၣ်မး, အဟံၣ်မဲာ်ညါဖျၢၣ်အံၤ အဝဲဒဲးအိၣ်ဖဲ အဟံၣ်မဲာ်ညါလၢပှၤဖိးစဲလီၤဖဲန့ၣ်, မ့ၢ်ပှၤတဂၤဒ်ပှၤမုာ်ယံာ်လၢညါ, ဖိဒိၣ်မုၣ်တၢ်အိၣ်မူဒၢးဖျၢၣ်န့ၣ်, ကွံာ်လီၤန့ၢ်ဝဲလၢအ့ၣ်ဘိၣ်, ပှၤအိၣ်ပှၤတူၢ်တန့ၢ်နီတဂၤတၢ်ဖျၢၣ်, အမ့ၢ်ဖိးစဲလီၤဝဲလီၤဒ်ပှၤသးခုညီဖးဒိၣ်, ကဲလီၤဖါတံၢ် နဒိၣ်ဝဲန့ၣ်ဘၣ်တဲဧါ, ဝါ, လၢမုၢ်ဂၤဒီးဖါတံၢ်အီၤ, ဝါ ဖါတံၢ်လၢညါကဲအသီခါကနၤနီၤ, နီၤနီၤလီၤ, ဝါ, ဂီၢ်ယဖါတံၢ်ယဲ, ခိၣ်တၢ်ဃံမၤလၢ ကဲပၠးခိၣ်ဒံး, ဒၣ်ယကဲသီခါယၤဒံး, နပိာ်ပၠးနၤလၢၤဘၣ်ညါနီၤ, ကဲအီၣ်တၢ်ဆံၣ်အဘဲဒီး, အဝဲဟဲမနုၤယၤ, အနၢယၤလီၤ, ကီၢ်မၤဒီ တၢ်ဆံၣ်အအိၣ်လၢ, တၢ်ကိးဝဲယဲလဲၣ်, သိၣ်လိတဒီးအိၣ်ခါမး, သိၣ်လိတဒီးမ့ၢ်ဘၣ်တၢ်ခါ, မၤဒီမၤဒီဝဲ, ကွၢ်, အထံၣ်ဖါတံၢ်, ကၠိဝဲကီး, ကၠိဝဲကိးညါလံ မၤပ့ၢ်လံ, ခိၣ်တၢ်ဃံဒုး, ကဲအီၣ်ကဒိလံနီၤဒ်နီၤ တဲတၢ်ခီၣ်ညါမး မ့ၢ်ဖးပံၤ, လဲၤတၢ်ဆါဟံၣ်ဒံးအံၤ, လဲၤဝဲ ဘၣ်လဲၤလီၤ 14 သီ, တနွံဝဲဘျီလီၤ, တနွံတဘျီ, တနွံတဘျီ, အမၤန့ၢ်နၤဒ်လီၤ, အကၣ်ဃဲၤ, အကၣ်ဝဲ, ပှၤညီမ့ၢ်, ဒ့ၣ်ဖိညၣ်ဖိကၣ်အံၤမ့ၢ်လၢ အကၣ်ဃ့ဝဲ, အကၣ်ဝဲဒဲဒၣ်ဘၣ်လၢပှ့ၤဧါ, ဃ့လၢာ်လံ, ဃ့ကၠီလံဧါ, ဒီးအီၣ်တၢ်နုာ်ဝဲလဲၤဃ့ယါအံၤ မ့မ့ၢ်ဒၣ်မံၤကၣ်တၢ်ပှ့ၤ ဒီးကၣ်မံဝဲဒီး, ကဲဝဲဆဲးန့ၣ်သ့ၣ်လီၤဝဲကီ, ဆဲးသ့ၣ်လီၤလၢ, သီန့ၣ်မးမးလၢ, သီဘၣ်, လဲၤတနွံလၢလဲၤထုးထီၣ်, လဲၤတဘျီဘၣ်ထုးအီၣ်ဘျီနီၤ, ထုးအီၣ်န့ၢ် ထုးအီၣ်န့ၢ်ဘၣ်နီၤ, တနွံတနွံလီၤ, ဝဲဒၣ်ဘၣ်ဘိၣ်မးမး, ဃ့ထီၣ်လဲၤကၠီလံ, တနွံတဘျီနီၤ, တနွံတဘျီ, တနွံ, လဲၤတုၤလီၤဆဲးလီၤန့ၣ်နၤယါန့ၣ်လီၤ, လဲၤတုၤလီၤသွံလီၤတသ့ၣ်လီၤဆဲးခွဲဖိ, လဲၤလၢ 8 နၣ်ရံၣ် ဟဲက့ၤလၢ 5 နၣ်ရံၣ်, ဘၣ်လဲၤအိၣ်ခိးတၢ်ဘျုးနၢ်လၢညါနီၤ, လဲၤမံနီၤ, မံနီၤဒီနံၤတသ့ၣ်လီၤဒီနံၤန့ၣ်, ပလဲၤအိၣ်ခိးနၤဒံးဧါ, ပလဲၤအိၣ်ခိးနီတဂၤလၢဖိဒၣ်လဲၤတုၤဟဲက့ၤလီၤ, မ့ၢ်ဝံၤ လီၤဝဲကိးဆိ, ဝဲဒ်ဒၣ် ဘၣ်နၤမၤမၤ တူၢ်ဘၣ်ယၤဖးပံယါယဲနီၤ, ခိၣ်ထူၣ်လီၤထဲးညါယဲနီၤ, ကသံၣ်ခါန့ၣ် ကသံၣ်ခါန့ၣ် ပအီၣ်ခိၣ်တၢ်ခံလီၤထူၣ်လီၤထဲးယါ, မ့ၢ်ခိၣ်တၢ်ခံထူၣ်လီၤထဲးအလိၤဝဲလီၤတသ့ၣ်ညါလီၤ, ကသံၣ်လၢ, ကသံၣ်ခါန့ၣ်, အဆဲးဝဲအီၣ်ခိၣ်တၢ်ခံဆါတၢ်, အကၣ်ဃ့ခါန့ၣ် ပှၤန့ၣ် ပှၤတၢ်ကိၢ်ထီၣ်န့ၣ်, အကၣ်နၤန့ၣ် အကၣ်ဝဲယါလီၤ ပၢနၤလၢနီၢ်ကၣ်လိၤဧါ, အမၤနီၢ်ကၣ်ဖးဒိၣ်ဧါ, တသ့ၣ်ဘူးလၢာ်န့ၣ်, တသ့ၣ်ဘူးလၢာ်န့ၣ် ဘၣ်ဝံဂၤဒီး ဝံဂၤ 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 ဝံဂၤ, တနွံမးဃ့ထီၣ် တနွံလီၤလဲၤကၠီ, လဲၤကၠီ, လဲၤကၠီလီၤလဲၤထုးထီၣ်က့ၤတသ့ၣ်န့ၣ်, ယဲဆိပှၤကၣ်ဝဲ ပှၤမၤကၢ်နီၢ်ကၣ်န့ၣ် မ့ၢ်ကၣ်ဝဲဃၣ်တရံးဝဲညါ, တကၢ်န့ၣ်ဘၣ်နီၤ, လဲၤမံနၤလၢလီၢ်ယါန့ၣ်လီၤ, ဆီနၤလၢကသံၣ်ယါန့ၣ်, သီတသ့ၣ်န့ၣ်, အီၣ်တၢ်န့ၢ်ဘၣ် အီၣ်တၢ်ဝံၣ်ဘၣ်မၤဟဲကထီ, ပှၤလဲၤတဘျီဒီးအီၣ်တၢ်တဝံၣ်ဘၣ်ဘျီဘျီ, လဲၤတဘျီန့ၣ်အီၣ်တၢ်တဝံၣ်ဘၣ်, အတတဲဝဲ, cancer နၤအိၣ်ဝဲဒၣ်လၢအ level 1, 2, 3, 4, သ့ၣ်ညါတတဲနီၤ, တဲဧါ, မ့ၢ်တုၤလၢ 4 လီၤတဝဲမၤန့ၢ်လၢၤဘၣ်ဒ်လွဲၢ်လံနီၤ, ခဲဒုးက့ၤလၢကၠိဝဲတုၤလံနီၤ, ခဲက့ၤဆံးလဲၣ်, ပှၤကဘၣ်ခဲမိၢ်ခဲထိညါန့ၣ် ပှ့ၤတၢ်မး ပှ့ၤတၢ် ပှ့ၤတၢ်မး ပှ့ၤတၢ်အံၤ ပှ့ၤတၢ်လၢ, ပှ့ၤတၢ်လၢ 43 ကလီၢ်ညါဒီး, ယထံၣ်လၢ, ယထံၣ်လၢအဝဲန့ၣ်န့ၣ်, ကၠီအဲၣ်ဖျါမွဲ, ကၠီအဲၣ်ဖျါမွဲလၢ်ဝဲ ယကွၢ်ယမိၢ်နံၤလီၤ, ဝဲတဖါတံၢ်အီသံးလၢယလွဲၢ်လီၤ, တဝဲကွၢ်လီၤဂာ်လၢကလွဲၢ်ယါယံၤဒီး, လဲၤန့ၢ်ယဝဲနၤ ယပၢ်ဒုးတဝဲကွၢ်လၢအံၤဒီး ကလွဲၢ်လီၤ, အကိးလီၤမံၤယါလဲၣ် အဖိမုၣ်မုၣ်လဲၣ် ကိးလီၤမံၤယါ, မ့ၢ်ယူၤ, ဒီးအပၢ်ယူၤဒီးအဘိယူၤဘၣ်လီၤသးအံၤလီၤ, မ့ၢ်ယူၤတဲဝဲသးပၢ်ဒုးယံၤလၢၤဘၣ် ဒီးကသံၣ်သၣ်အါမးဂၤလၢၤဘၣ်, ဆိကမိၣ်အမံၤနီၢ်ကီၢ်သးကးဝဲနီၤ ကသံၣ်သၣ်အါမးဂၤဘၣ်ဒီးမ့ၢ်ဝဲလဲၣ်နီၤ တဲဒၣ်ကတိၤ, ဒ်အကတိၤ, ယဆိကမိၣ်မ့ၢ်မ့ၢ်နီၢ်ကီၢ်, ဒီးခဲခါအံၤဘျီနတၢ်မၤယလၢတဲဝဲယကသံၣ်သၣ်တဲနၤယလၢ, အမၤကွၢ်ဝဲတၢ်အိၣ်ဒံး, အမၤကွၢ်ဝဲအိၣ်ဒံးလီၤမၢ်, အပှ့ၤဒ်တလိၣ်အဖါတံၢ်ပှ့ၤဒ်ဘၣ်မၤန့ၢ်ဒီဒူၣ်ဝဲ, အမ့ၢ်လီၤပျံၤယါသိးလၢယမိၢ်န့ၣ်ယါန့ၣ် ဘၣ်လၢအဝဲန့ၣ်, ကဖု, ဘၣ်လၢအဃံ, ညါကျါလီၤပျံၤ ကွၢ်ယဖါတံၢ်အခိၣ်တၢ်ဃံဖီလီၤဖီလီၤ, အသးညီယံာ်လဲၤယဒၢးတတုၤတုၤလၢ, လဲၤဒၢးဒီးတတုၤ ယခိၣ်သၣ်ခံသးယံၤဒီး ယပိာ်ဝဲခံလံယၤ, နလဲၤဒၢးဘၣ်ဖးယံာ်လံဒီး, တလဲၤမၤတုၤမး, ဘူးတုၤလံဧါ, နဒဲဂံၢ်ဆူၣ်အီၤလံ, အဖိဂံၢ်ဆူၣ်အဃိန့ၣ် ဟဲကိးနၤ, မ့ၢ်အဂံၢ်ဆူၣ်အီၤဟဲကိးနၤ ဟဲကိး မ့ၢ်ဘၣ်လၢန ကၢ်သူကၢ်ဖျါမိၢ်က့ၤကဒ့ၣ်အီၤ ယဖိအတဲဝဲဒၣ်, ဝဲဖါတံၢ်အါစံး, ကွၢ်လီၤ ဖါတံၢ်ကံအါမ့ၢ်ဒ့ၣ်ဒ်ဝဲအိၣ်လၢဒၢးဝဲ နတဲဝဲသးက့ၤလီၤလၢ, သးအိၣ်လၢသးဒၢးဝဲ သးက့ၤလီၤ တၢ်လဲၤတၢ်မံသးဒၢးလီၤ, နတဲယမံလၢဒၢးဂၤဘူၣ်ယံၤဘၣ်, ပှၤတၢ်ဆူးတၢ်ဆါမၤဘၣ်ဝဲနီၤ, ဒီးတစိၢ်မိၣ်ဘၣ်ပူၤန့ၣ် ကဲပှၤလၢတဆါဘၣ်, ယဲယပျံၤလၢ, ယသံလၢယပျံၤဘၣ်, ယပျံၤလၢယတသံဒံးဘၣ် ယဆိက့ဆါက့ဘၣ်ကွၢ် ယဖိလံၤဘၣ်ကွၢ်, ဝံၤလီၤဒုးဘၣ်အိၣ်, တအုးတပိာ်တလးန့ၣ် ပှၤတလးန့ၣ်လီၤပျံၤတၢ်, ဆိက့တန့ၢ်ဝဲ, ယတံၤဒၣ်အ့ၣ်ဂဲၤတၢ်တန့ၢ်အီၣ်တန့ၢ်လၢယလဲၤမၤဟးဂီၤသံအအိၣ်ညါ, ပှဲၤနံၣ်န့ၣ် နံၣ်လၢဆံညါ ပှၤဖဲတဘှီဘျါတၢ်ဘၣ်, မ့ၢ်ဘှီကဘျါ, ဘၣ်က့ၤဘှီလၢကၠိဝဲဘၣ်ဒ်, ပှၤပတၢ်ဒ်တလိၣ်ကၠိဝဲလီၤ, ပှၤခဲစၢၣ်န့ၣ် တဲအါလၢက့ၤအီၤဘျါလၢဘ့ဒီးမး, အလဝါန့ၣ်မၤဝဲအါဝဲ, မၤဝဲတၢ်မ့ၢ်ညီလၢမၤဝဲချ့န့ၣ်, ပှၤတဟးဘၣ်ပိာ်ဘၣ်နခံလၢၤဘၣ် နတဟးပိာ်ဘၣ်ခံဟး ယဲနတဟးနီတနံၤန့ၣ်, အိၣ်လၢဟံၣ်မးမးယနၤနၤ မၤတပ့ၢ်လဲၣ်အိၣ်လၢဟံၣ်လီၤ, အကၢ်ဃ့ဒၣ်လီၤတၢ်ကိၢ်ထီၣ်အံၤလၢဖုဖဲပူၤ, န့ၣ်, ဖုဖဲပူၤတၢ်ကိၢ်ထီၣ်အံၤလီၤ မဲာ်ပှၤဒီးခိၣ်သးဃံသးဒီးဒီဖျၢၣ်, ခိၣ်သးဃံဝဲ, ခိၣ်သးဃံလၢဝဲ, သးဒီးကုၢ်ဒီးဒီဒူၣ်, ကဲထီၣ်သီခါဝံၤလီၤဘၣ်ဒ်, ဘီလၢမုၢ်ဆ့ဆ့, ကုၢ်ဒီးဒီဒူၣ်နာ်က့လီၤဒၣ်, နတဲမ့ၢ်ကဲသီခါယါလဲၣ်, မုၢ်ဂၤမၤစိာ်နၤ မ့မ့ၢ်မုၢ်ဂၤဘၣ်နတဲ အီၣ်မ့ၤလီၢ်ထံလီၢ်ခီခီဝဲနၤ, အီၣ်ဖၠးလံ, အီၣ်ဖၠးလံခါန့ၣ်, တၢ်တၢ်ဝံၤထီၣ်, ဝံၤထီၣ်လၢဘီဘံၣ်, တၢ်တၢ်ဝံၤထီၣ်လၢဘီဘံၣ်လၢတၢ်ဝံၤ, ကဲ, ဖါတံၢ်ဟဲကိးဖါတံၢ်လၢာ်, ဖါတံၢ်ကၠိဝဲ, ညၣ်အုၣ်ဒုးဒဲလၢာ်လံနီၤ, တၢ်မၤကိးဘၣ်လၢဆိက့ညၣ်အုၣ်, တမၤတၢ်ဝဲနီၤ, ဘၣ်မၤလီၤလီၤ, ဘၣ်မၤလီၤဒီးလဲၣ်, ကဲ, လါဘ့ၣ်လၢာ်ဘၣ်မၤလီၤ အ့စ့ဒၣ်လံနၤလဲၣ်, ကိညါမၤလၢအ့စ့ဘၣ်ဃး, ယဟးမၤတၢ်ယဲ, မုၢ်ပၢ်မၢလဲၤတ့နၢ်ဟါယဲ, ယတဲမၤတၢ်တဘၣ်, ဒဲနဟးပ့ၢ်ဘၣ်နီၤ, ဟးပ့ၢ်တပ့ၢ်လၢမၤတၢ်ခါအံၤ ထးခိၣ်မ့ၢ်လွဲလီၤသူအံၤဒီး, လဲၤအိၣ်ခိးယါန့ၣ်အိၣ်ခိးကဲဘၣ်နီၤ, အိၣ်ခိးကဲယိၤကဲ, ပီကွၢ်ပီကွၢ်ပီကွၢ်, ဆီဒီးတၢ်, ပီကွၢ်ဘၣ်ယဲအံၤ, ဆ့ကၤလိၣ်လၢလိၣ်ဘၣ် အဝဲ, ဆိကမိၣ်န့ၣ်မ့ၢ်အိၣ်လဲၤတ့တၢ်ခံဂၤဘှဲဘှဲဟးတ့တၢ်, ဒီးယကါဖးဒိၣ်ကီၢ်န့ၣ် ဟးဖီတုၤဆါန့ၣ် ယတမၤက့ၤလဲၣ် အိၣ်ညါန့ၣ်, ဆိဖဲန့ၣ်ဒီး, ဘၣ်ယၤနဟဲက့ၤဒၢးတဘျီလံ, ယဟဲက့ၤဒၢးဒီး ယဟဲက့ၤဒၢးတဘျီန့ၣ် လဲၤဟးတဘျီ အိၣ်တ့ၢ်, ကလၢာ်ဒီကလးညါဘျီမၤဃုမုၢ်, မ့ၢ်ဘီကလၢာ်သၢမုၢ်, ဆိဖဲန့ၣ်တကလး ယလံၤဟဲလံဘၣ်လိာ်ဘၣ်လိာ်လၢၤဘၣ်နီၤ ယလဲၤလဲၤက့ၤဒ်ဟဲကိးဘၣ်ဖါတံၢ် ဖါတံၢ်မ့ၢ်ကိညၢ်ယဲကိညၢ်က့ၤ, ကဒ်သိးတပံၢ်ဝံၤတဟးထုးတၢ်ထံၣ်လီၤ, နၢ်ဆံးယလဲၤဟးက့ၤက့ၤ, ပံၢ်လဲၤသၢမၢလီၤ, ကဘၣ်ဒီယီၤညါ, ကဘၣ်ဒီယီၤညါ, တၢ်ကိၢ်ဝဲ တၢ်ကိၢ်ဟးပှၤ, တၢ်ကိၢ်ကျါဟးဒီကတၢၢ်ဒဲး, မ့ၢ်လဲၤနၤလီၤသးတဘူၣ်ဒံးဧါ, နၤလီၤဘူးကစၢ်ဒ်လွဲမးမးမး, ဆၢဒ်စးတၢ်ကိၢ်အီၤကၠီမး, doctor မးတသ့ၣ်ညါ နတဲမၤခီၣ်ထံးအ doctor ဟးကးကိးလီၤ, တကစၢ်တဘၣ်တၢ်နီတမံၤ ကြၢးလၢဘၣ်နီတမံၤမံၤ, ဘၣ်ဘၣ်ဘၣ် စးလၢနဖုဖလူန့ၣ်နီၤ မၤန့ၣ်နီၤ, စးထီၣ်ဖဲဖုဖလူလီၤ, တၢ်နစးလၢနလဲၤဖှဲးက့ၤန့ၣ်ကီၢ်န့ၣ်နီၤ, ဖုအ့ၣ်ကီၢ်ဝံၤလီၤဒီး ဖုဖလူ လူလီၤဝဲ, တၢ်န့ၣ်အလဲၤအလဲၤကူလၢအ့ၣ်ကီၢ်ဟီန့ၣ်, လၢကီၢ်က့ၤစး, လၢကီၢ်က့ၤစးဟီန့ၣ်, လၢကီၢ်က့ၤစး, တၢ်နတမၤဆိဘၣ်နီၤ နမ့ၢ်မၤဆိကိးညါဒီး အန့ၣ် အ့ၣ်ကီၢ်ခဲဆၢအဝဲလဲၤဘျၣ်ဝံၤမးနီၤ, လဲၤဘျၣ်ဝံၤမးကဲထီၣ်သးယ န့ၣ်, အ့ၣ်ဘၣ်တလီၤပျံၤလီၤ, အဘျါသ့ဒဲးဝဲဒၣ် အဘျါညီ, အဘျါညီလီၤ, ဒီးခဲခါမၤသးယါလီၤလၢ ဟးအဖှံအဃၢနၤတညီလီၤယၤ, တဘၣ်တၢ်နီတမံၤ, တဘၣ်နီတမံၤနီၤ, 92 နံၣ်ပှဲၤပှဲၤလံနီၤန့ၣ်, 92 နံၣ်ပှဲၤဒီးပိၢ်, ပှဲၤဒီးပိၢ်ကိးညါ, တဲတပှဲၤဘၣ်တခီဖဲလဲၣ်ခီန့ၣ် ပလူၤခီလၢအစးနီၤသီသီန့ၣ်နီၤ, တၢ်ခီနဆိကမိၣ်ယၤလဲၣ်န့ၣ်, ပှဲၤလၢၤဘၣ်နီၤဆိကမိၣ်, လီၤညီကဲယဲနီၤ ပှၤညီဒုး, နၤမးနလီၤလီၤဒုး ပှၤဂၤဒုးလိၣ်တဲလၢၤဘၣ် မ့ၢ်ယၤဒုးထွဲလံ မ့မ့ၢ်ယၤဒုး နဆိကမိၣ်ဘျီညါ, တၢ်တဝီန့ၣ်ပှၤတဃဲၤ, ပှၤဃဲၤနီၤ, အိၣ်ပှဲၤလါယဲၢ် တလါခံလါ သၢလါနီၤ, ခံလါသၢလါဒ် ဃုလါလီၤဘျါလီၤ, ဃုလါလီၤဘျါလီၤနီၤ ဘျါတၢ်ဝဲယဲၢ်ဘၣ်ဒ်, ဘျါဘၣ်ဒ်မး ဘျါလံယၤခါ, မုၢ်ဟါနီၤ ယဟဲက့ၤ လၢကိးဖါတံၢ်ဧါ, အဝဲ သးဆူၣ်ဝဲဖါတံၢ်, ဆိက့နၤနာ်က့ တၢ်သံန့ၢ်ဘၣ်, အဝဲန့ၣ်သံန့ၢ်ဘၣ် မ့မ့ၢ်ကၢ်သယၤလဲၣ်, အဝဲအတၢ် ခါဒုးခါတၢ်ကိးညါကိးညါက့ၤ, နာ်က့တၢ်သံန့ၢ်ဘၣ်တဲဝဲ, အဃိန့ၣ်ပှၤဝဲန့ၣ်ပှၤသးဆူၣ် လၢညါကျီၢ်ဘျၢၣ်သး အကျီၢ်ဘျၢၣ်အပှ့ၤလီၤလၢ်နာ်က့ဒၣ်လွဲၢ်, သးဆူၣ်အဃိန့ၣ်, ယလဲၤလဲၤဂၤဒုး, ဟါညါကွၢ်ပှၤလၢအဲၣ်ဒိးထံၣ်ဖါတံၢ်ဂၤတဲဝဲဒၣ်, မၤတပ့ၢ်လၢၤဘၣ်, လၢမဟါကိးကၠီၤမၤတပ့ၢ်လၢၤ, အလဲၤဖဲးအ့ၣ်ကီၢ်ဝံၤလီၤဒၣ်ကဲအီၤက့ၤလၢခဲစၢၣ် မုၢ်ဟါလီၤ.